န့ၢ်ဘၣ်တၢ်ခွဲးတၢ်ယာ် ဒီးပစံးဘျုးဘၣ်က့ၤ ပသရၣ်မုၣ်မူၡံယၤ အဝဲဒၣ် ဆဲးအဖိ လၢအပူၤကွံာ်တသီခံသီန့ၣ်ဒီး တဲဝဲလၢမုၢ်ခံနံၤန့ၣ် နကဘၣ်ဟ့ၣ်တၢ်ကစီၣ် စံၣ်တဲၤတဲလီၤကစၢ်ယွၤကလုၢ်ကထါလၢဂီၤခီ town prayer န့ၣ်လီၤ. ဒီးအမနၤကဒီတနၤညါန့ၣ် ယဖိခွါအဝဲအလူၤကိၢ်ဒီး ဖိခွါအလူၤကိၢ်ဒီး တဂီၤညါအံၤ ကိညၢ်လီၤက့ၤ လၢကစၢ်ယွၤအဘျုးအဖှိၣ် ဒီးပဟဲထံၣ်လိာ်ဘၣ်က့ၤပသး ဒီးပစံးကတိၤသကိးကစၢ်ယွၤကလုၢ်ကထါ ဒီးပကဟ့ၣ်ဂံၢ်ဘါသကိးသးလၢကစၢ်ယွၤကလုၢ်ကထါန့ၣ်လီၤ. ယအိၣ်လၢ ယလဲၤမၤသကိးတၢ်လၢ ဘီကီၢ်ကညီဘျၢထံခရံာ်ဖိတၢ်ရ့လိာ်မုာ်လိာ်လၢယိၤကီၢ်န့ၣ်လီၤ. ဒီးဖဲန့ၣ်ယလဲၤမၤတၢ်န့ၣ်ကအိၣ်ဝဲဒၣ် ခဲလၢာ်ခဲဆ့န့ၣ် 8 နံၣ်, ဒီးလၢအဘၢၣ်စၢၤန့ၣ် ကိးဘျီဒဲးန့ၣ် ယဟဲက့ၤလီၤဟးလၢကီၢ်ပယီၤတနံၣ်န့ၣ် ခံဘျီ, တဘျီတခီၣ်သၢဘျီတုၤ, စးဒၣ်လၢတၢ်ဆူးတၢ်ဆါကဲထီၣ်တဘျီဃီန့ၣ် အပူၤကွံာ် 2 နံၣ်, အပူၤကွံာ် 3 နံၣ်မ့ၢ်နီၤ, အပူၤကွံာ် 3 နံၣ်န့ၣ် ယဆိကမိၣ်ယကဟဲက့ၤလီၤ, ဒီးယပှ့ၤဃာ် ကဘီယူၤအလဲၤမၤသ့ၣ်တဖၣ်န့ၣ်ဝံၤလံ, ယကဟဲက့ၤလီၤလီၤ. ယကဟဲက့ၤလီၤအနံၤန့ၣ်ဒီး တၢ်ဆါန့ၣ်ကဲထီၣ်ဝဲဒၣ်သး, တချုးလၢယကဟဲက့ၤလီၤဒံးဘၣ်န့ၣ် ပနၢ်ဟူဆိညိ ပနၢ်ဟူဆိဝဲဒၣ်လၢတရူးကီၢ်န့ၣ် စးထီၣ်သးလံ, ပဆိကမိၣ်လၢတထဲထဲန့ၣ်ညါဘၣ်, ဘၣ်ဆၣ်သနာ်က့ဒီး တုၤမ့ၢ်ပကဟဲက့ၤလီၤဘူးဒီးတဘျီဃီန့ၣ်ဒီး တၢ်ဆါန့ၣ် ဟဲနုာ်လီၤဆူကီၢ်တဘ့ၣ်ဘၣ်တဘ့ၣ်တဘ့ၣ်တဘျီဃီန့ၣ် ပှၤ lockdown သ့ၣ် ဝ့ၢ်သ့ၣ်တဖၣ်, ဒီးဖဲန့ၣ်န့ၣ် ပဘၣ်အိၣ်ဃိဒိလီၤနီၤ, ပဘၣ်ကိညၢ်လၢပထံၣ်လိာ်ပသးလၢအန့ၣ် ဒ်သိး messenger သ့ၣ်တဖၣ်, ကိညၢ်လၢပထံၣ်လိာ်ပသးလၢ phone သ့ၣ်တဖၣ်ဒံး, ပမ့ၢ်ထံၣ်လိာ်ပသးပစိန့ၣ် ဒ်သိးစီၤဒၤဝံးတဲဝဲဒၣ် ယကမံဒီးယကမံသံဘၣ်ဖုးလီၤ. ပမ့ၢ်တထံၣ်လိာ်ပသးဒ်န့ၣ်ဘၣ်, ဒီးပမ့ၢ်တကတိၤလိာ်ဘၣ်ပသးဒ်န့ၣ်ဘၣ်မ့ၢ်န့ၣ် ယံာ်ထီၣ်ယံာ်ထီၣ်ဒီး ပကအိၣ်ဒီး ပကပျုၢ်ထီၣ်ဧါ, မ့တမ့ၢ်ဘၣ်ဒီး ပကဟးဆိကမိၣ်တၢ် ဆိကမိၣ်တၢ်ဆူနံၣ်ဆူအံၤလီၤ. ဒီးကစၢ်ယွၤအဘျုးအဖှိၣ်လီၤ. ဒီးတနံၣ်ညါအံၤန့ၣ် ယပာ်လီၤယသးလၢယကဟဲက့ၤတုၤအတုၤလီၤ. ဒီးကိညၢ်ဒံး ပဟဲက့ၤတုၤဝဲဒၣ်, ဒီးပထံၣ်ဘၣ်အိၣ်လၢ ကီၢ်ပယီၤအကဘီယူၤပျီန့ၣ် လီၤသးအုးဒိၣ်မးလီၤ. လၢညါခီန့ၣ် ပှၤလဲၤတၢ်က့ၤတၢ်ဖိသ့ၣ်တဖၣ်န့ၣ် အါမး, ဒီးခဲအံၤ ပမ့ၢ်ဟဲက့ၤတုၤန့ၣ်လီၤဂာ်ဒ်သိး အန့ၣ်တၢ်တဃၣ်ကဆီဘၣ်န့ၣ် ပှၤကညီအိၣ်လၢန့ၣ်တကရူၢ်လၢအံၤတဂၤ လၢန့ၣ်တဂၤလၢအံၤတဂၤ, ဒီးပှၤလဲၤတၢ်က့ၤတၢ်ဖိသ့ၣ်တဖၣ်န့ၣ် တအါဒ်သိးလၢညါခီလၢၤဘၣ်. ဒီးပထံၣ်ဝဲဒၣ်လၢ ကဘီယူၤပျီပှၤခီတၢ်တနီၤနီၤသ့ၣ်တဖၣ်န့ၣ် အဝဲသ့ၣ်မၤအီၣ်ကျိမဲာ် မၤအီၣ်ကျိၣ်စ့သ့ၣ်တဖၣ်အါမးလီၤ. တမ့ၢ်ထဲလၢကဘီယူၤပျီဘၣ်ခဲအံၤ, နမ့ၢ်လဲၤလၢတၢ်လီၢ်တတီၤဘၣ်တတီၤန့ၣ် အါတက့ၢ် နမ့ၢ်ဟ့ၣ်လီၤဝီဝါဖိမး, နမ့ၢ်ဟ့ၣ်လီၤဝီဝါဖိမး နလဲၤဘၣ်န့ၣ် ဒ်န့ၣ်သးမ့ၢ်အိၣ်ဝဲဒၣ်အါမး. အဃိသတးန့ၣ်ဒီး စိၤဆၢကတီၢ်ခဲအံၤန့ၣ် တၢ်ကီတၢ်ခဲအိၣ်ဒိၣ်မးန့ၣ်လီၤ. ဒီးတကးဒံးဘၣ်ဒီး ပအိၣ်မူဘၣ်ဒံးလၢကစၢ်ယွၤအဘျုးအဖှိၣ်န့ၣ်လီၤ. အဃိသတးဒီးမုၢ်တဂီၤညါအံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢကစၢ်ယွၤကလုၢ်ကထါ လၢအမ့ၢ်ဝဲဒၣ်ထါစံးထီၣ်ပတြၢၤအယုၢ် 13 အဆၢဖိ 1 တုၤလၢ 6 လီၤ. အိၣ်ဒၣ်အဆၢဖိန့ၣ် အိၣ်ဒၣ်ဃုဆၢဖိလီၤ. ဒီးအခိၣ်တီန့ၣ်ကမ့ၢ်ဝဲဒၣ် စံးယံာ်လဲၣ်, စံးယံာ်လဲၣ်ယွၤဧၢ, စံးယံာ်လဲၣ်ယွၤဧၢ. မုၢ်မဆါတနံၤညါအံၤ ပတဲလၢ ပအိၣ်ဘၣ်လၢ အန့ၣ် တၢ်ကီတၢ်ခဲ ပအိၣ်ဘၣ်လၢ တၢ်ပှ့ၤတၢ်ကလံၤသ့ၣ်တဖၣ်ထီၣ်ဝဲဒၣ်, ဒီးပအိၣ်ဘၣ်လၢ ပှၤကွၢ်တၢ်စူၢ်တၢ်အဖီလာ်, ပှၤကွၢ်ပှၤအဖီလာ်, အဃိသတးန့ၣ်ဒီး တၢ်သ့ၣ်တဖၣ်အံၤန့ၣ် ဆံးယံာ်မးဒီး ပကလဲၤပူၤကွံာ်လဲၣ်. စီၤဒၤဝံးအဝဲသံကွၢ်ဝဲဒၣ်ကစၢ်ယွၤလီၤ. ဆံးယံာ်လဲၣ်ယွၤဧၢ. ထါစံးထီၣ်ပတြၢၤအယုၢ် 13 အဆၢဖိ 1 တုၤလၢ 6, ပကဟ့ၣ်ဂံၢ်ဟ့ၣ်ဘါ ဒီးပကလဲၤဝဲဒၣ်တဆၢဖိတဆၢဖိဆူမဲာ်ညါန့ၣ်လီၤ. ပထံၣ်ဘၣ်က့ၤလၢ ထါစံးထီၣ်ပတြၢၤအယုၢ် 13 အံၤန့ၣ် စီၤဒၤဝံး အဝဲဒၣ်ကွဲးဝဲဒၣ်ဖဲလၢအဝဲဘၣ်ဃ့ၢ်ဝဲဒၣ်လၢအဖိခွါစီၤအဘၡါလိာ်ပူထီၣ်က့ၤအီၤ, စီၤအဘၡါလိာ်ပူထီၣ်က့ၤအီၤတဘျီဃီဒီး အဝဲဘၣ်ဃ့ၢ်ထွဲထီၣ်ကွံာ်ဝဲဒၣ်လၢနီၢ်, နီၢ်နီၢ်တခီန့ၣ် အဝဲမံက့ၤဒုးဆၢက့ၤဝဲဒၣ်အဖိခွါန့ၣ်န့ၣ်, ဘၣ်ဆၣ်သနာ်က့ဒီး အဝဲအဲၣ်ဘၣ်ဝဲဒၣ်အဖိခွါ တကးဒံးဘၣ် အဖိခွါန့ၣ် အဂံၢ်အဘါဆူၣ်ထီၣ်, စီၤအဘၡါလိာ်န့ၣ် ပှၤအံၣ်စရ့လးဖိသ့ၣ်တဖၣ် ပှၤယူဒၤဖိသ့ၣ်တဖၣ်မ့ၢ်ဂ့ၤန့ၣ် ပိာ်ထွဲထီၣ်အခံအါမးလီၤ. အဃိသတးလၢတၢ်န့ၣ်အဃိသတးဒီး အဝဲအဂံၢ်အဘါန့ၣ်ဆူၣ်ထီၣ် ဆူၣ်ထီၣ်တဘျီဃီဒီး တုၤမ့ၢ်အဂံၢ်အဘါဆူၣ်ထီၣ်တဘျီဃီန့ၣ်ဒီး အဝဲဟဲက့ၤနုာ်လီၤက့ၤဆူ ယရူၤၡလ့ၣ်ဒီး အဝဲဟဲက့ၤ ဟံးန့ၢ်က့ၤဝဲတၢ်လီၢ်တၢ်လၤ, ဟံးန့ၢ်က့ၤဝဲစီၤပၤအလီၢ်လၢအပၢ်ဒီး အပၢ်န့ၣ်ဘၣ်ထွဲထီၣ်ဃ့ၢ်ဝဲဒၣ်န့ၣ်လီၤ. လၢခံကတၢၢ်တကးဒံးဘၣ် အဝဲ ပဒိၣ်ပပှၢ်သ့ၣ်တဖၣ် ပှၤခိၣ်ပှၤနၢ်သ့ၣ်တဖၣ်ဟ့ၣ်ကူၣ်အီၤလၢ နမ့ၢ်အဲၣ်ဒိးလၢနစိကမီၤဒိၣ်ထီၣ်န့ၣ် က့ၤမ့ၢ်ဃုာ်ဒီးနသံၣ်နမါသ့ၣ်တဖၣ်, နပၢ်အသံၣ်အမါသ့ၣ်တဖၣ်, နဘၣ်မ့ၢ်ဃုာ်ဒီးနပၢ်အသံၣ်အမါသ့ၣ်တဖၣ်လီၤ. အဝဲမၤဝဲဒၣ်ဒ်သိး ပှၤဟ့ၣ်ကူၣ်အီၤန့ၣ်လီၤ. အဝဲမ့ၢ်ဃုာ်ဝဲဒၣ်ဒီးအပၢ်အသံၣ်အမါသ့ၣ်တဖၣ်လၢအိၣ်တ့ၢ်လၢဝ့ၢ်, အိၣ်တ့ၢ်လၢဝ့ၢ်ယရူၤၡလ့ၣ်န့ၣ်လၢနီပူၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢ စီၤပၤအဘၡါလိၣ်အံၤန့ၣ် အဝဲပူထီၣ်က့ၤအပၢ်ဒီးအပၢ်ဘၣ်ဃ့ၢ်လၢပှၤမုၣ်ကနၢ, ဒီးစီၤဒၤဝံးဘၣ်လဲၤအိၣ်ဝဲဒၣ်လၢပှၤမုၣ်ကနၢန့ၣ် လၢညါခီန့ၣ် အဝဲအိၣ်ဒီးတၢ်လီၢ်တၢ်လၤသ့ၣ်တဖၣ်, အိၣ်ဒီးအစိအကမီၤသ့ၣ်တဖၣ်, ဘၣ်ဆၣ်သနာ်က့န့ၣ်န့ၣ် ဖဲအံၤအဆၢကတီၢ်န့ၣ် အဝဲဘၣ်အိၣ်ဝဲဒၣ်လၢပှၢ်လၢ်ကျါ, ဘၣ်ဆၣ်သနာ်က့ဒီး ဖဲလၢအဝဲအိၣ်တပူၤလၢ်လၢ်န့ၣ် အဝဲသ့ၣ်ညါဝဲဒၣ်ကစၢ်ယွၤ, အဝဲသ့ၣ်နီၣ်ထီၣ်ဝဲဒၣ်ကစၢ်ယွၤအဃိသတးဒီး ဖဲလၢအဝဲအိၣ်လၢပှၢ်လၢ်ကျါအခါန့ၣ် ပှၤဟဲဟ့ၣ်ဒုးအီၤ တၢ်နုၢ်ထံသ့ၣ်တဖၣ် ကိၢ်သ့ၣ်တဖၣ်, ပှၤဟဲဆှၢန့ၢ်အီၤစပံးသးအကူသ့ၣ်တဖၣ်, ပှၤဟဲဆှၢန့ၢ်အီၤလီၢ်မံလီၢ်ဒါလၢအဂ့ၤသ့ၣ်တဖၣ်န့ၣ် အိၣ်ဝဲဒၣ်. အဃိသတးန့ၣ် မ့ၢ်ပှၤတဂၤလၢအရ့ဒီးကစၢ်ယွၤအဃိသတးဒီး ကစၢ်ယွၤလဲၤတၢ်ဒီးအီၤ, ကစၢ်ယွၤဆိၣ်ဂ့ၤအီၤ, ဒီးကစၢ်ယွၤဆှၢလီၤန့ၢ်အီၤ ပှၤလၢအကမၤစၢၤအီၤသ့ၣ်တဖၣ်န့ၣ်လီၤ. အဃိသတးဒီး ပကလဲၤဆူန့ၣ် ထါစံးထီၣ်ပတြၢၤ ယူၢ် 13 အဆၢဖိ 1 ဒီးတုၤလၢ 2, ပကလဲၤဝဲဒၣ်တပတီၢ်ဘၣ်တပတီၢ်န့ၣ်လီၤ. ပကဖးသကိး ဒီးပကဆိကမိၣ်သကိး ဒီးပကဟံးန့ၢ်သကိးတၢ်ဂံၢ်တၢ်ဘါန့ၣ်လီၤ. ဖဲအံၤန့ၣ် စီၤဒၤဝံး အဝဲသံကွၢ်တၢ်လၢကစၢ်ယွၤန့ၣ် လွံၢ်ထံၣ်, အဝဲသံကွၢ်ဝဲဒၣ် တၢ်ကတိၤအိၣ်ဝဲဒၣ်လွံၢ်ထံၣ်, ပမ့ၢ်ဖးဖဲအဆၢဖိ 1 ဒီးတုၤလၢ 2 န့ၣ်လီၤ. တၢ်သံကွၢ်တၢတထံၣ်န့ၣ် စံးယံာ်လဲၣ် ယွၤဧၢ, နကသးပ့ၤနီၣ်ယၤလီၤထူလီၤယိာ်ဧါ. အဝဲန့ၣ်န့ၣ် မ့ၢ်ဝဲဒၣ် စီၤဒၤဝံး အဝဲသံကွၢ်ဝဲဒၣ်ကစၢ်ယွၤတၢတထံၣ်, စံးယံာ်လဲၣ် ယွၤဧၢ, နကသးပ့ၤနီၣ်ယၤလီၤထူလီၤယိာ်ဧါ. ပဝဲဒၣ်ပှၤကညီဖိသ့ၣ်တဖၣ်န့ၣ် ပအိၣ်ဒီးတၢ်လီၤတူာ်လီၤကာ် ပအၢၣ်လီၤပသးလီၤ. တုၤမ့ၢ်ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတဘျီဃီန့ၣ် ပတဲလီၤပသးလၢပမ့ၢ်ပှၤခရံာ်ဖိလီၤ. ပတဲလီၤပသးလၢပမ့ၢ်ပှၤလၢအနာ်ယွၤလီၤ. ပတဲလီၤပသးလၢပမ့ၢ်ပှၤလၢအဘါယွၤလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်ပကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, တုၤမ့ၢ်ပကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် ပသံကွၢ်ဝဲဒၣ်ကစၢ်ယွၤ, ပ complain ထီၣ်ဝဲဒၣ်ဆူကစၢ်ယွၤ, ဒီးပသံကွၢ် ကစၢ်ယွၤဧၢ, စံးယံာ်လဲၣ် နကဒုးပူၤဖျဲးယၤလၢတၢ်ဆူးတၢ်ဆါသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်အံၤ စံးယံာ်လဲၣ်, နကသးပ့ၤနီၣ်ယၤလီၤထူလီၤယိာ်ဧါ. လီၤဂာ်ဒ်သိးကစၢ်ယွၤန့ၣ် တအဲၣ်လၢပှၤဘၣ်. လီၤဂာ်ဒ်သိးကစၢ်ယွၤန့ၣ် သးပ့ၤနီၣ်ကွံာ်ပှၤလံ. အဃိသတးဒီး အဝဲသံကွၢ်ဝဲဒၣ်ကစၢ်ယွၤလၢ စံးယံာ်လဲၣ်ယွၤဧၢ, နကသးပ့ၤနီၣ်ယၤလီၤထူလီၤယိာ်ဧါ. အဝဲန့ၣ်တၢတဘီလၢ စီၤဒၤဝံးသံကွၢ်ဝဲဒၣ်ကစၢ်ယွၤန့ၣ်လီၤ. ခံထံၣ်တထံၣ်, ခံဘီတဘီလၢစီၤဒၤဝံးသံကွၢ်ဝဲဒၣ်ကစၢ်ယွၤန့ၣ်, နကပာ်သဒၢနမဲာ်ဒီးယၤဆံးယံာ်လဲၣ်. နကပာ်သဒၢနမဲာ်ဒီးယၤဆံးယံာ်လဲၣ်. ပှၤကညီတဂၤလၢအဝဲတအဲၣ်လၢၤနၤဘၣ်န့ၣ် အဝဲတကွၢ်လၢၤနမဲာ်လၢၤဘၣ်. ပှၤတဂၤလၢအတအဲၣ်ဘၣ်နၤဘၣ်န့ၣ် အဝဲတကွၢ်လၢၤနမဲာ်ဘၣ်. တကးဒံးဘၣ် အဝဲတအဲၣ်ဒိးထံၣ်ဒီးနၤလၢၤဘၣ်. နမ့ၢ်ဟဲလၢအံၤတခီန့ၣ် အဝဲကလဲၤဝဲဒၣ်လၢန့ၣ်တခီ, နမ့ၢ်ဟဲလၢမဲာ်ညါန့ၣ် အဝဲကလဲၤဝဲဒၣ်လၢလီၢ်ခံတခီ. အဃိသတးဒီး လီၤဂာ်ဒ်သိးစီၤဒၤဝံးန့ၣ် ကစၢ်ယွၤတအဲၣ်လၢၤဘၣ်အီၤအဃိသတးဒီး ကစၢ်ယွၤန့ၣ် အဝဲဒီသဒၢကွံာ်အမဲာ်, ကစၢ်ယွၤန့ၣ် တကွၢ်လၢၤဝဲဒၣ်အမဲာ်လၢၤဘၣ်. အဃိသတးန့ၣ် အဝဲပလၢၢ်ဘၣ်လၢကစၢ်ယွၤန့ၣ်တအဲၣ်အီၤလၢၤဘၣ်, အဝဲဘၣ်ဃ့ၢ်ဝဲဒၣ်လၢပှၢ်လၢ်ကျါ, အဝဲဘၣ်ဃ့ၢ်ဝဲဒၣ်လၢအဖိခွါပူထီၣ်က့ၤအီၤအဃိသတးန့ၣ် ပလၢၢ်ဘၣ်ဝဲဒၣ် သ့ၣ်ညါဝဲဒၣ်လၢကစၢ်ယွၤန့ၣ် ပာ်သဒၢကွံာ်အမဲာ်လံ, ကစၢ်ယွၤတကွၢ်အမဲာ်အီၤလၢၤဘၣ်, ကစၢ်ယွၤတအဲၣ်အီၤလၢၤဘၣ်. အဃိသတးဒီးအဝဲသံကွၢ်ဝဲဒၣ် ဆံးယံာ်လဲၣ်ယွၤဧၢ, နကပာ်သဒၢနမဲာ်ဒီးယၤဆံးယံာ်လဲၣ်. ဒီးတၢ်သံကွၢ်သၢထံၣ်တထံၣ်လၢစီၤဒၤဝံးသံကွၢ်ဝဲဒၣ်လၢ ကစၢ်ယွၤန့ၣ်, ယကပာ်တၢ်ဆိကမိၣ်ဆိကမးလၢယသးပူၤသ့သ့တနံၤဆံးယံာ်လဲၣ်. ယကပာ်တၢ်ဆိကမိၣ်ဆိကမးလၢယသးပူၤသ့သ့တနံၤဆံးယံာ်လဲၣ်. တၢ်လၢပှၤကညီတဂၤန့ၣ် ပဝဲသ့ၣ်တဖၣ်န့ၣ် အါတက့ၢ်ပဆိကမိၣ်တၢ်လီၤ. ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအါထီၣ်အါထီၣ်ဒီး ပဆိကမိၣ်တၢ်အါထီၣ်အါထီၣ်လီၤ. ခီဖျိလၢတၢ်မနုၤမနုၤအဃိ, ဒီးပမ့ၢ်အိၣ်ဒီးတၢ်သူၣ်ဖှံသးညီ, ပမ့ၢ်အိၣ်ဒီး ပမ့ၢ်အိၣ်မုာ်အိၣ်ခုၣ်န့ၣ် ပတၢ်ဆိကမိၣ်သ့ၣ်တဖၣ်န့ၣ် တအိၣ်ဝဲဒၣ်ဘၣ်. အိၣ်ဝဲဒၣ်ကကးဖိလီၤ. တကးဒံးဘၣ် ပတၢ်ဆိကမိၣ်န့ၣ် ဆှၢပှၤလၢအဂ့ၤတကပၤလီၤ. ဘၣ်ဆၣ်သနာ်က့ဒီး တုၤမ့ၢ်ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအခါန့ၣ် ပတၢ်ဆိကမိၣ်သ့ၣ်တဖၣ်န့ၣ် ဆှၢပှၤအါမံၤအါမံၤအါကလုာ်လီၤ. တဘျီတခီၣ် ဒ်သိးပဖိပလံၤသ့ၣ်တဖၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါန့ၣ် ပဆိကမိၣ်လၢ ပကဘၣ်လဲၤပျးလၢသရၣ်တဂၤအံၤနၤ, တနီၤနီၤန့ၣ် ပှၤခရံာ်ဖိအိၣ်ဝဲဒၣ်တနီၤနီၤန့ၣ် အဝဲသ့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတဘျီဃီန့ၣ် တုၤမ့ၢ်အနၢ်ဟူဝဲဒၣ် သရၣ်တဂၤအံၤဂ့ၤနီၤ, သရၣ်တဂၤအံၤန့ၣ် ဃ့ဘါထုကဖၣ်တၢ်တဘျီဃီန့ၣ် တၢ်အၢတၢ်သီသ့ၣ်တဖၣ်ထီဒီးကွံာ်ဝဲဒၣ်, ဒီးသရၣ်တဂၤအံၤန့ၣ် ဃ့ဘါထုကဖၣ်တၢ်တဘျီဃီန့ၣ် တၢ်ဆူးတၢ်ဆါသ့ၣ်တဖၣ်လီၤမၢ်ကွံာ်ဝဲဒၣ်သ့, တကးဒံးဘၣ်တုၤဒၣ်လဲာ် ကျိၣ်စ့သ့ၣ်တဖၣ်န့ၣ် ဝးနုာ်လၢနစ့ဒၢအထၢၣ်သ့, ပှၤတနီၤနီၤန့ၣ် ထံၣ်ဒိၣ်ဝဲဒၣ်သရၣ်ဒ်န့ၣ်, တနီၤနီၤန့ၣ် ထံၣ်ဝဲဒၣ်ဒ်န့ၣ်အဃိသတးဒီး အဝဲသ့ၣ်လဲၤဆှၢဝဲဒၣ်ဆူဒ်န့ၣ် တနီၤခီန့ၣ် ပကဘၣ်ဆှၢဝဲဒၣ် ပတၢ်ဆိကမိၣ်ဆိကမးသ့ၣ်တဖၣ်ဆူကစၢ်ယွၤအအိၣ်လီၤ. အဆိကတၢၢ်န့ၣ် ပကဘၣ်ဆှၢဝဲဒၣ် ပတၢ်ဆိကမိၣ်ဆိကမးသ့ၣ်တဖၣ်ဆူကစၢ်ယွၤအအိၣ်န့ၣ်လီၤ. အဃိသတးဒီးပထံၣ်ဘၣ်အါမး မုၢ်မဆါတနံၤညါအံၤန့ၣ် ပပှၤခရံာ်ဖိသ့ၣ်တဖၣ် အဝဲသ့ၣ်လူၤဝဲဒၣ် တၢ်ဘူၣ်တၢ်ဘါအကရူၢ်ကရၢလၢ အမံၤဟူသၣ်ဖျါ မ့တမ့ၢ်ဘၣ်ဒီး အိၣ်ဒီးအစိကမီၤလၢ သးစီဆှံယၤဒ်န့ၣ်လီၤ. အဃိသတးဒီး ပကပလီၢ်ပသးဒီး ပကဟး ပဒ့ၣ်ဟးဆှဲးတၢ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး စီၤဒၤဝံးအဝဲသံကွၢ်ဝဲဒၣ်ကစၢ်ယွၤလၢ ယကပာ်တၢ်ဆိကမိၣ်ဆိကမးလၢယသးပူၤသ့သ့တနံၤဆံးယံာ်လဲၣ်. အဝဲဒီတနံၤညါန့ၣ် ဆိကမိၣ်တၢ်လၢအထံအကီၢ်အဂီၢ်, အဝဲဒီတနံၤညါန့ၣ် ဆိကမိၣ်တၢ်လၢအဝ့ၢ်အဂီၢ်, အဝဲဒီတနံၤဒီတနၤညါန့ၣ် မံဝဲတန့ၢ်အီၣ်ဝဲတန့ၢ်ဘၣ်. အဝဲအီၣ်ဘၣ်တၢ်အီၣ်လၢအဝံၣ်အဘဲလီၤ. အဝဲမံဘၣ်လၢလီၢ်မံကပုာ်လုာ်လၢပှၤလၢ အဝဲမံအိၣ်ဘၣ် မံဟးဘါဟးဃ့ၢ်ဘၣ်ဆၣ်သနာ်က့န့ၣ် အဝဲမံဘၣ်ဝဲ, မံဘၣ်ဝဲကပုာ်လုာ်ဘၣ်ဆၣ်သနာ်က့ မံဝဲတန့ၢ်ဘၣ်. အထံအကီၢ်န့ၣ် ဒုၣ်ဒါသ့ၣ်တဖၣ်ဟဲမၤနၢၤကွံာ်ဝဲဒၣ်, ဒီးဒုၣ်ဒါန့ၣ် တမ့ၢ်ပှၤအဂၤဘၣ်, မ့ၢ်ဒၣ်အဖိခွါအနီၢ်ကစၢ်ဒၣ်ဝဲလီၤ. အဃိသတးဒီး အဝဲဒၣ်မံဝဲတန့ၢ်ဘၣ် ဆိကမိၣ်ဝဲတၢ်သ့ၣ်တဖၣ်အံၤန့ၣ်လီၤ. လွံၢ်ထံၣ်တထံၣ်လၢ စီၤဒၤဝံးအဝဲဒၣ် သံကွၢ်ဝဲဒၣ်ကစၢ်ယွၤန့ၣ် ယဒုၣ်ယဒါကအိၣ်ထီၣ်ထီန့ၢ်ယၤဆံးယံာ်လဲၣ်. ယဒုၣ်ယဒါကအိၣ်ထီၣ်ထီန့ၢ်ယၤဆံးယံာ်လဲၣ်. အဝဲသံကွၢ်ဝဲဒၣ်ကစၢ်ယွၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပထံၣ်ဘၣ်လၢ အဖိခွါအနီၢ်ကစၢ်ဒၣ်ဝဲန့ၣ် အဂံၢ်အဘါဆူၣ်ထီၣ် ဒီးဟဲမၤနၢၤက့ၤအီၤ အဃိသတးဒီး အဝဲသံကွၢ်ဝဲဒၣ်ကစၢ်ယွၤဧၢ, ပဒုၣ်ပဒါသ့ၣ်တဖၣ်န့ၣ် ကအိၣ်ထီၣ်ထီန့ၢ်ပှၤဆံးယံာ်လဲၣ်. မုၢ်မဆါတနံၤညါအံၤ ပပှၤကလုာ်ပပှၤကညီသ့ၣ်တဖၣ် ဒီးဘၣ်ဃ့ၢ်မှံဟးဖျိးတကးဒံးဘၣ် ပဒီပုၢ်ဝဲၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲအါမးန့ၣ်လီၤ. တၢ်သံကွၢ်အိၣ်ထီၣ်ဝဲဒၣ်ဆံးယံာ်လဲၣ်ကစၢ်ယွၤဧၢ, ပဒုၣ်ပဒါသ့ၣ်တဖၣ်န့ၣ် ကအိၣ်ထီၣ်ထီန့ၢ်ပှၤဆံးယံာ်လဲၣ်. တချုးလၢ ပသံကွၢ်တၢ်သ့ၣ်တဖၣ်အံၤဒီး ပကသံကွၢ်လီၤက့ၤဆိပသး ကစၢ်ယွၤလၢဆံးယံာ်လဲၣ် လၢပကအိၣ်ဃူအိၣ်ဖိးလီၤက့ၤပသး ဒီးပကအိၣ်ဒီးတၢ်အဲၣ်တၢ်ကွံဆံးယံာ်လဲၣ်. အဝဲန့ၣ်န့ၣ် မ့ၢ်စ့ၢ်ကီးတၢ်သံကွၢ်တမံၤလၢ ပကသံကွၢ်လီၤက့ၤပနီၢ်ကစၢ်ဒၣ်ပဝဲစ့ၢ်ကီးန့ၣ်လီၤ. တချုးလၢပသံကွၢ်ကစၢ်ယွၤဒံးဘၣ်ဒီး ပနီၢ်ကစၢ်ဒၣ်ဝဲစ့ၢ်ကီး ပဘၣ်သံကွၢ်လီၤဆိလီၤက့ၤပသးန့ၣ်လီၤ. ဖဲအံၤန့ၣ် ပထံၣ်ဝဲဒၣ်လၢ စီၤဒၤဝံးအဝဲသံကွၢ်ဝဲဒၣ် ကစၢ်ယွၤ လၢတၢ်သံကွၢ်လွံၢ်ထံၣ် ဖဲအဆၢဖိ 1 ဒီးတုၤလၢ 2 ထါစံးထီၣ်ပတြၢၤ ယူၢ် 13 အဆၢဖိ 1 ဒီးတုၤလၢ 2 ဖဲန့ၣ်လီၤ. ပကလဲၤဆူညါတခါန့ၣ် အဝဲသံကွၢ်ဝဲကစၢ်ယွၤမ့ၢ်ဝံၤဒီး အဝဲသံကွၢ်ဝဲဒၣ်ကစၢ်ယွၤဝံၤဒီး အဝဲထုကဖၣ်တၢ်ဆူကစၢ်ယွၤအအိၣ်, အဝဲထုကဖၣ်တၢ်ဆူကစၢ်ယွၤအအိၣ်န့ၣ်လီၤ. မ့ၢ်ကန့ၣ် လၢအဆၢဖိ 1 ဒီးတုၤလၢ 2 န့ၣ် အဝဲသံကွၢ်ဝဲဒၣ်ကစၢ်ယွၤ, ဒီးသံကွၢ်ဝဲကစၢ်ယွၤဝံၤန့ၣ် လၢအသးပူၤန့ၣ် ကပာ်ပလၢၢ်ဘၣ်ဝဲ, အတၢ်အံၤန့ၣ် ယသံကွၢ်ကစၢ်ယွၤတခါဝံၤတခါ တခါဝံၤတခါန့ၣ် တမ့ၢ်တၢ်လၢ ကစၢ်ယွၤကစံးဆၢယၤဘၣ်. အဃိသတးဒီး ယကဘၣ်လဲၤဆူမဲာ်ညါတပတီၢ်န့ၣ် မ့ၢ်တၢ်ဃ့သကွံာ်ကညးကစၢ်ယွၤလၢတၢ်ထုကဖၣ်န့ၣ်လီၤ. လၢမ့ၢ်ကန့ၣ်န့ၣ် အဝဲအိၣ်ဒၣ်လၢအလီၢ်မံဖီခိၣ်ဧါ, မ့တမ့ၢ်ဘၣ်ဒီး အဝဲအိၣ်ဒၣ်လၢအလီၢ်ဆ့ၣ်နီၤဖီခိၣ်ဒီး အဝဲဆိကမိၣ်တၢ် ဒီးအဝဲသံကွၢ်တၢ်လၢအသူၣ်ကံၢ်သးလဲပူၤလၢကစၢ်ယွၤအအိၣ်န့ၣ်လီၤ. ဆူမဲာ်ညါတထံၣ်န့ၣ် အဝဲ ဃ့ဘါထုကဖၣ်တၢ်ဆူကစၢ်ယွၤအအိၣ်န့ၣ်လီၤ. စီၤဒၤဝံးအတၢ်ထုကဖၣ် အဆၢဖိ 3 ဒီးတုၤလၢ 4 န့ၣ်လီၤ. ဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢ စီၤဒၤဝံးအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ဃ့ၢ်မှံဟးဖျိးဝဲဒၣ် လၢအဖိခွါအံၤအဃိသတးဒီး အဝဲဃ့ဘါထုကဖၣ်တၢ်ဆူကစၢ်ယွၤအအိၣ်, ဒီးအတၢ်ထုကဖၣ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ် တၢတပတီၢ်န့ၣ် အဝဲဃ့ဘါထုကဖၣ်ဃ့ကညးဝဲဒၣ်လၢကစၢ်ယွၤကဒိကနၣ်အတၢ်ထုကဖၣ်လီၤ. ကစၢ်ယွၤကဒိကနၣ်အတၢ်ထုကဖၣ်လီၤ. အဝဲန့ၣ် တၢတထံၣ်လၢစီၤဒၤဝံးအဝဲသံကွၢ်ဝဲဒၣ်, အဝဲဃ့ဘါထုကဖၣ်ဝဲဒၣ်ဆူကစၢ်ယွၤန့ၣ်လီၤ. ဃ့ဘါထုကဖၣ်ဝဲဒၣ်လၢကစၢ်ယွၤကဒိကနၣ်အတၢ်ထုကဖၣ်န့ၣ်လီၤ. ပမ့ၢ်က့ၤဆိကမိၣ်က့ၤ လၢပဝဲဒၣ်ပဃ့ဘါထုကဖၣ်န့ၣ် အဆိကတၢၢ်န့ၣ် ပဃ့ဘါထုကဖၣ်လၢကစၢ်ယွၤဧၢ, တချုးလၢပလဲၤဆူမဲာ်ညါန့ၣ်ဘၣ်ဒီး တၢ်ထုကဖၣ်လၢပကထုကဖၣ်သ့ၣ်တဖၣ်န့ၣ် နထံၣ်ဒီးနသ့ၣ်ညါခဲလၢာ်ခဲဆ့လီၤ. နထံၣ်ဒီးနသ့ၣ်ညါခဲလၢာ်ခဲဆ့လီၤ. ဒ်န့ၣ်အသိး စီၤဒၤဝံးစ့ၢ်ကီး အဝဲဃ့ဘါထုကဖၣ်ဆူကစၢ်ယွၤ တၢတဘီလၢမ့ၢ်ဝဲဒၣ် ကစၢ်ယွၤကဒိကနၣ်အီၤန့ၣ်လီၤ. ခံထံၣ်တထံၣ်န့ၣ် အဝဲဃ့ဘါထုကဖၣ်ဆူကစၢ်ယွၤလၢ ကအီထီၣ်န့ၢ်အီၤအမဲာ်အတၢ်ထံၣ်သ့ၣ်တဖၣ်န့ၣ်လီၤ. အီထီၣ်န့ၢ်ယၤယမဲာ်အတၢ်ထံၣ်, အီထီၣ်န့ၢ်အီၤအမဲာ်တၢ်ထံၣ်. ပဝဲပှၤကညီန့ၣ် တဘျီတခီၣ် ပအီထီၣ်ပမဲာ်ဘၣ်ဆၣ်သနာ်က့ ပတထံၣ်တၢ်ဘၣ်. ပ ပနာ်န့ၣ် ပဒိကနၣ်တၢ်ဘၣ်ဆၣ်သနာ်က့ ပတနၢ်ဟူတၢ်ဘၣ်. ဒီးပထးခိၣ်န့ၣ် ပတဲတၢ်ဘၣ်ဆၣ်သနာ်က့ဒီး တထီၣ်ဖျဲးဘၣ် အိၣ်ဝဲဒၣ်တဘျီဘျီန့ၣ်လီၤ. အိၣ်ဝဲဒၣ်န့ၣ်လီၤ. အဃိသတးန့ၣ် ကစၢ်ယွၤ စီၤဒၤဝံးအဝဲသံကွၢ်ဝဲဒၣ် အဝဲထုကဖၣ်ဝဲဒၣ်ဆူကစၢ်ယွၤ, ကစၢ်ယွၤအိးထီၣ်န့ၢ်ယမဲာ်ဒ်သိးယကထံၣ်တၢ် တမ့ၢ်လၢအဝဲအမဲာ်ဘျီၣ်အဃိသတးတမ့ၢ်ဘၣ်. တမ့ၢ်လၢအဝဲဒၣ်အမဲာ်န့ၣ် ကးတံာ်ဃာ်အသးအဃိတမ့ၢ်ဘၣ်. အိးထီၣ်န့ၢ်အီၤ အသးအမဲာ်လၢကထံၣ်တၢ်သ့ၣ်တဖၣ်အံၤန့ၣ်လီၤ. တဘျီတခီၣ်ကစၢ်ယွၤန့ၣ် ဆိၣ်ဂ့ၤပှၤအါမးလီၤ. အိၣ်ဒၣ်ထဲလၢပဃ့ဒၣ်ဆူကစၢ်ယွၤအအိၣ်လီၤ. အိၣ်ဒၣ်ထဲလၢပ complain ကစၢ်ယွၤလီၤ. အိၣ်ဒၣ်ထဲလၢပသံကွၢ်ကစၢ်ယွၤလီၤ. ဘၣ်ဆၣ်သနာ်က့ အဝဲအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ပတထံၣ်ဘၣ်အဃိသတးဒီး စီၤဒၤဝံးသံကွၢ်ဝဲဒၣ်, စီၤဒၤဝံးဃ့ဘါထုကဖၣ်ဝဲဒၣ် ဒ်သိးကစၢ်ယွၤကအိးထီၣ်န့ၢ်အီၤအမဲာ်န့ၣ်လီၤ. ပသးအမဲာ်အံၤန့ၣ် မ့ၢ်ကးတံာ်ဃာ်အသးန့ၣ် ပတထံၣ်တၢ်မနုၤမးလၢၤဘၣ်. ပမဲာ်ချံမ့ၢ်အိးထီၣ်ဘၣ်ဆၣ်သနာ်က့ခံဖျၢၣ် ဘၣ်ဆၣ်သနာ်က့ဒီး ပသးအမဲာ်န့ၣ် မ့ၢ်ကးတံာ်ဃာ်အသး မ့ၢ်တအိးထီၣ်ဘၣ်အသးန့ၣ် ပတထံၣ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဘၣ်. ပတထံၣ်လၢ ပှၤအဂၤအတၢ်ဘျုးတၢ်ဖှိၣ်အတၢ်ဆိၣ်ဂ့ၤလၢပဖီခိၣ်နီတမံၤလၢၤဘၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်စီၤဒၤဝံး ဃ့ဘါထုကဖၣ်အတၢ်ဆူကစၢ်ယွၤအအိၣ် ခံထံၣ်တထံၣ်န့ၣ်လီၤ. သၢထံၣ်တထံၣ်န့ၣ် အဝဲအဲၣ်ဒိးထံၣ်ဝဲဒၣ်လၢတၢ်တီတၢ်လိၤကမၤနၢၤတၢ်န့ၣ်လီၤ. အဝဲအဲၣ်ဒိးထံၣ်ဝဲဒၣ်လၢတၢ်တီတၢ်လိၤကမၤနၢၤတၢ်လီၤ. တၢ်တီတၢ်လိၤန့ၣ် မ့ၢ်ဒိၣ်စိဝဲ, အဲၣ်ဒိးထံၣ်ဝဲဒၣ်လၢတၢ်တီတၢ်လိၤကဒိၣ်စိဝဲဒၣ်လၢတၢ်တတီတလိၤအဖီခိၣ်န့ၣ်လီၤ. အဃိသတးဒီးအဝဲဃ့ဘါထုကဖၣ်ဝဲဒၣ်လၢ ကစၢ်ယွၤအအိၣ် လၢအဲၣ်ဒိးထံၣ်ဝဲဒၣ်လၢတၢ်တီတၢ်လိၤကမၤနၢၤတၢ်လီၤ. မုၢ်မဆါတနံၤညါအံၤန့ၣ် ပသ့ၣ်ညါပဝဲဒၣ်ကိးဂၤဒဲးလီၤ. တၢ်တီတၢ်လိၤသ့ၣ်တဖၣ်န့ၣ် လီၤမုၢ်ဟါမၢ်ကွံာ်ဝဲဒၣ်, လီၤမုၢ်ပြံပြါကွံာ်ဝဲဒၣ် တကးဒံးဘၣ်ဟါမုၢ်ဟါမၢ်ကွံာ်ဝဲဒၣ်လဲာ်လံ. ဒီးတၢ်တီတၢ်လိၤန့ၣ် တဒိၣ်စိလၢတၢ်အဃိသတးဒီး တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. စီၤဒၤဝံးအဖိခွါ စီၤအၤဘၡါလိၣ် ခီဖျိလၢအသးလီဝဲဒၣ်, ခီဖျိလၢအအဲၣ်ဒိးဝဲဒၣ်အပၢ်အစိကမီၤအလီၢ်ပစိာ်အဃိသတးဒီး ကူၣ်ထီၣ်ဖးလီၤတၢ်လၢတၢ်တတီတလိၤအကျဲအကျိၤအကွာ်သ့ၣ်တဖၣ်အပူၤန့ၣ်လီၤ. အဃိသတးန့ၣ်ဒီး စီၤဒၤဝံးအနီၢ်ကစၢ်ဒၣ်ဝဲအဲၣ်ဒိးဝဲဒၣ်လၢတၢ်တီတၢ်လိၤသ့ၣ်တဖၣ်န့ၣ် ကဒိၣ်စိဝဲဒၣ်လၢအဝဲအထံအကီၢ်ပူၤန့ၣ်လီၤ. တကးဒံးဘၣ် စီၤအၤဘၡါလိၣ် ပှၤဟ့ၣ်ကူၣ်တၢ်သ့ၣ်တဖၣ် ပဒိၣ်ပပှၢ်သ့ၣ်တဖၣ်စ့ၢ်ကီးန့ၣ် တတီတလိၤနီတဂၤဘၣ်. ဟ့ၣ်ကူၣ်တၢ်လၢအတကပၤန့ၣ် ဟ့ၣ်ကူၣ်တၢ်လၢစီၤအၤဘၡါလိၣ် ဒ်သိး ကမၤန့ၢ်က့ၤ ကမၤန့ၢ်ဝဲဒၣ်အပၢ်အစိကမီၤအဂီၢ်န့ၣ် မၢဝဲဒၣ်စီၤအၤဘၡါလိၣ်က့ၤမ့ၢ်ဃုာ်ဒီးအပၢ်အသံၣ်အမါသ့ၣ်တဖၣ် တကးဒံးဘၣ် အဝဲသ့ၣ်ဖှူဝဲဒၣ်စီၤအၤဘၡါလိၣ်လၢကကဲထီၣ်ဝဲဒၣ် ယရူၤၡလ့ၣ် အံၣ်စရ့လးအစီၤပၤ ယူဒၤအစီၤပၤန့ၣ်လီၤ. အဃိသတးဒီးအတၢ်အံၤသ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်တတီတလိၤသ့ၣ်တဖၣ် ကပၢတၢ်အဂီၢ်န့ၣ် ပှၤဟ့ၣ်ကူၣ်တၢ်သ့ၣ်တဖၣ်စ့ၢ်ကီးပာ်ဝဲဒၣ်အါမးန့ၣ်လီၤ. အဃိသတးဒီး စီၤဒၤဝံးအဝဲဒၣ်ဃ့ဘါထုကဖၣ်ဝဲဒၣ်ဆူကစၢ်ယွၤအအိၣ်လၢ အဲၣ်ဒိးထံၣ်ဝဲဒၣ်လၢ တၢ်တီတၢ်လိၤကပၢတၢ်ကဒိၣ်စိလၢတၢ်တတီတလိၤအဖီခိၣ်န့ၣ်လီၤ. တၢ်တီတၢ်လိၤမ့ၢ်ဒိၣ်စိလၢ တၢ်တတီတလိၤအဖီခိၣ်န့ၣ် ပထံပကီၢ်ကမုာ်ဝဲဒၣ်, ပပှၤကလုာ်စ့ၢ်ကီး ကအိၣ်မုာ်အိၣ်ခုၣ်ဝဲဒၣ်န့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်စီၤဒၤဝံး အတၢ်ဃ့ဘါထုကဖၣ်ဆူကစၢ်ယွၤအအိၣ်သၢဘီသၢထံၣ်န့ၣ်လီၤ. ဒီးဆူညါတခါန့ၣ် သၢပတီၢ်တပတီၢ်န့ၣ် အဝဲဃ့ဘါထုကဖၣ်ဝံၤဒီး အဝဲမၤလီၤတံၢ်ကွံာ်ဝဲဒၣ်အတၢ်ထုကဖၣ်န့ၣ်လီၤ. စီၤဒၤဝံးအဝဲဒၣ်မၤလီၤတံၢ်ကွံာ်ဝဲဒၣ်အတၢ်ထုကဖၣ်န့ၣ်လီၤ. အဆၢဖိ 5 ဒီး 6 တုၤလၢအကတၢၢ်န့ၣ်လီၤ. ပဝဲတဘျီတခီၣ်န့ၣ် ပဃ့ဘါထုကဖၣ်ဝံၤဒီးဝံၤလီၤ. ပတမၤလီၤတံၢ်က့ၤပတၢ်ထုကဖၣ်ဘၣ်. ပဆိကမိၣ်လၢ ပဃ့တၢ်ဝံၤမ့ၢ်န့ၣ် ကစၢ်ယွၤန့ၣ်ကနၢ်ဟူဝဲဒၣ်လီၤ. အိၣ်ဒၣ်လၢကစၢ်ယွၤအစုပူၤလီၤ. ပပာ်လီၤလၢကစၢ်ယွၤအစုပူၤလီၤ. ဘၣ်ဆၣ်သနာ်က့ဒီးဖဲအံၤန့ၣ် ပထံၣ်ဝဲဒၣ်လၢစီၤဒၤဝံးန့ၣ် အဝဲဒၣ်မၤလီၤတံၢ်က့ၤဝဲဒၣ်အတၢ်ထုကဖၣ်သ့ၣ်တဖၣ်လၢအဝဲဃ့ဘါထုကဖၣ်ဝဲဒၣ်ဆူကစၢ်ယွၤအအိၣ်န့ၣ်လီၤ. တၢတဘီန့ၣ် အဝဲမ့ၢ်ထံၣ်ဝဲဒၣ်လၢအဒုၣ်ဒါသ့ၣ်တဖၣ်အဂံၢ်ဆူၣ်အဘါဆူၣ်ဘၣ်ဆၣ်သနာ်က့န့ၣ် နာ်ဝဲလၢကစၢ်ယွၤကမၤတၢ်လၢအဂီၢ်လီၤ. အဝဲအိၣ်ဒီးတၢ်နာ်, အဝဲပာ်လီၤဝဲဒၣ်တၢ်နာ်ဒူဒူလၢကစၢ်ယွၤအပူၤန့ၣ်လီၤ. တၢတဘီ အဝဲမၤလီၤတံၢ်က့ၤဝဲဒၣ်အတၢ်စူၢ်တၢ်နာ်သ့ၣ်တဖၣ်, မၤလီၤတံၢ်က့ၤဝဲဒၣ်အတၢ်ထုကဖၣ်လၢကစၢ်ယွၤအအိၣ်န့ၣ် တၢတဘီန့ၣ်မ့ၢ်ဝဲဒၣ် နာ်ဝဲဒၣ်လၢကစၢ်ယွၤန့ၣ် ကမၤတၢ်လၢအဂီၢ်န့ၣ်လီၤ. နာ်ဝဲဒၣ်လၢကစၢ်ယွၤကမၤတၢ်လၢအဂီၢ်လီၤ. အဃိသတးဒီး ပဝဲတုၤမ့ၢ်ပဃ့ဘါထုကဖၣ်မ့ၢ်ဝံၤဒီး ပကဘၣ်ပာ်လီၤပတၢ်နာ်ဂၢၢ်ဂၢၢ်ကျၢၤကျၢၤလၢပတၢ်ထုကဖၣ်အံၤအဖီခိၣ် ပတၢ်မၤနၢၤသ့ၣ်တဖၣ်, တၢ်မၤနၢၤသ့ၣ်တဖၣ် ပမ့ၢ်တထံၣ်ဒံးဘၣ်ဆၣ်သနာ်က့ဒီး ပမ့ၢ်ပာ်လီၤလၢ တၢ်နာ်အဖီခိၣ်န့ၣ်န့ၣ် ပကအိၣ်ဝဲဒၣ်လၢတၢ်မၤနၢၤအပူၤန့ၣ်လီၤ. အဝဲခံထံၣ်တထံၣ်လၢ စီၤဒၤဝံး အဝဲမၤလီၤတံၢ်က့ၤဝဲဒၣ်အတၢ်ထုကဖၣ်န့ၣ် အဝဲစံးဘျုးဆိက့ၤကစၢ်ယွၤလၢ တၢ်မၤနၢၤလၢကစၢ်ယွၤဟ့ၣ်အီၤတဖၣ်န့ၣ်လီၤ. စံးဘျုးဆိက့ၤကစၢ်ယွၤလၢ တၢ်မၤနၢၤလၢ ကစၢ်ယွၤကဟ့ၣ်အီၤသ့ၣ်တဖၣ်န့ၣ်လီၤ. အဝဲတဒိးန့ၢ်ဒံးဘၣ်နီၤ, အဝဲအိၣ်ဒံးဒၣ်လၢ ပှၤမုၣ်ကနၢန့ၣ်လီၤ. အဝဲအိၣ်ဒံးဒၣ်လၢတခီထံတခီကီၢ်ဒံးလီၤ. အဝဲတက့ၤနုာ်လီၤက့ၤဆူယရူၤၡလ့ၣ်ဒံးဘၣ်. အဝဲတဒိးန့ၢ်ဘၣ်က့ၤဒံးအထံအကီၢ်ဒံးဘၣ်. အဝဲတဒိးန့ၢ်ဘၣ်က့ၤဒံးအလီၢ်ပစိာ်အစိကမီၤဒံးဘၣ်. ဘၣ်ဆၣ်သနာ်က့န့ၣ် အဝဲစံးဘျုးဆိကစၢ်ယွၤလၢ တၢ်သ့ၣ်တဖၣ်အံၤန့ၣ် မုၢ်ကအိၣ်ဝဲတနံၤန့ၣ် ယကဒိးန့ၢ်ဘၣ်က့ၤလီၤ. အဃိသတးဒီး အလီၢ်အိၣ်ဝဲဒၣ်လၢတဘျီတခီၣ် တုၤမ့ၢ်ပဃ့ဘါထုကဖၣ်န့ၣ် ပသူၣ်လီၤဘှံးသးလီၤတီၤ ခီဖျိလၢပတမၤန့ၢ်ဘၣ်တၢ်စံးဆၢအဃိသတးဒီး ယံာ်ဝဲဒၣ်အဃိသတးဒီး ပသးဘၣ်ဖှီၣ်ဝဲဒၣ်. ဘၣ်ဆၣ်သနာ်က့ဒီး ပမ့ၢ်အိၣ်ဒီးတၢ်စံးဘျုးဆိက့ၤကစၢ်ယွၤ နီၢ်နီၢ်ဒ်သိးပှၤကၠိဖိသ့ၣ်တဖၣ် အဝဲသ့ၣ် မံဒီးစဲးအတီၤတဆံမ့ၢ်ဂ့ၤ, မံဒီးစဲးတၢ်သ့ၣ်တဖၣ်မ့ၢ်ဂ့ၤန့ၣ်, ဖျိမ့ၢ်ဂ့ၤ တဖျိမ့ၢ်ဂ့ၤန့ၣ်, အဝဲသ့ၣ်မ့ၢ်စံးဘျုးဆိက့ၤကစၢ်ယွၤ, ကစၢ်ယွၤဧၢ, ယစံးဘျုးနၤလၢ, ယစံးဘျုးဆိနၤလၢ နဒုးဖျိယၤလီၤန့ၣ်န့ၣ်, အဝဲန့ၣ်န့ၣ်မ့ၢ်ဒၣ်တၢ်ပာ်လီၤတၢ်နာ်တခါလၢကစၢ်ယွၤအပူၤန့ၣ်လီၤ. အဃိသတးဒီး စီၤဒၤဝံးအနီၢ်ကစၢ်ဝဲ တချုးမၤန့ၢ်ဒံးဘၣ်တၢ်မၤနၢၤဘၣ်န့ၣ် အဝဲစံးဘျုးဆိကစၢ်ယွၤန့ၣ်လီၤ. အဝဲအံၤန့ၣ်မ့ၢ်ဒၣ် တၢ်မၤလီၤတံၢ်က့ၤ ပတၢ်ထုကဖၣ်သ့ၣ်တဖၣ်န့ၣ်လီၤ. သၢထံၣ်တထံၣ် လၢစီၤဒၤဝံး အဝဲမၤလီၤတံၢ်က့ၤဝဲဒၣ်အတၢ်ထုကဖၣ်န့ၣ် မ့ၢ်ဝဲဒၣ် စံးထီၣ်ပတြၢၤယွၤ သးဝံၣ်ထီၣ်ယွၤလီၤ. စံးထီၣ်ပတြၢၤယွၤ သးဝံၣ်ထီၣ်ယွၤလီၤ. အဃိသတးဒီး တၢ်စံးထီၣ်ပတြၢၤကစၢ်ယွၤ တၢ်သးဝံၣ်ထီၣ်ကစၢ်ယွၤန့ၣ် အစိအကမီၤဒိၣ်ဝဲဒၣ်ဒိၣ်မးန့ၣ်လီၤ. အဝဲလၢညါခီန့ၣ်ကအိၣ်ဒီးတၢ်ဆိကမိၣ်ဆိကမးလီၤ. လၢညါခီန့ၣ်ကအိၣ် အဝဲကအိၣ်သ့သ့တနံၤလၢအလီၢ်မံခိၣ်ဒီး အဝဲကဆိကမိၣ်တၢ်လီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်အဝဲဃ့ဘါထုကဖၣ်တၢ်ဝံၤတဘျီဃီဒီး အဝဲတအိၣ်ဒီး တၢ်သူၣ်အုးသးအုးလၢၤဘၣ်. ထီဘိတဘိယူၢ်ဃီန့ၣ် အဝဲဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤကစၢ်ယွၤလီၤ. ပထံၣ်လၢ ပှၤလၢအအဲၣ်ကစၢ်ယွၤ, ပှၤလၢအလဲၤတၢ်ဒီးကစၢ်ယွၤသ့ၣ်တဖၣ်န့ၣ် ထီဘိန့ၣ် အဝဲသ့ၣ်သးဝံၣ်တၢ်လၢအထးခိၣ်တကးဒံးဘၣ်, လၢအသူၣ်ကံၢ်သးလဲန့ၣ် အဝဲသးဝံၣ်စံးထီၣ်ပတြၢၤကစၢ်ယွၤ ထီဘိတဘိယူၢ်ဃီန့ၣ်လီၤ. အဝဲအံၤန့ၣ် ပထံၣ်ဘၣ်ဒၣ်လၢစီၤဒၤဝံး အဝဲဒၣ်ကွဲးဝဲဒၣ်ထါစံးထီၣ်ပတြၢၤအယုၢ် 13 အဆၢဖိ 1 တုၤလၢ 6, ဒီးတနံၤညါအံၤန့ၣ် မုၢ်တဂီၤညါအံၤန့ၣ် ပဟ့ၣ်ဂံၢ်ဟ့ၣ်ဘါလီၤသကိးပသးလၢလံာ်စီဆှံတတီၤညါအံၤန့ၣ်လီၤ. စံးယံာ်လဲၣ်ယွၤဧၢ, စံးယံာ်လဲၣ်ယွၤဧၢ, နကပာ်သဒၢနမဲာ်, နကသးပ့ၤနီၣ်ပှၤဧါ. စီၤဒၤဝံးသံကွၢ်ဝဲဒၣ်ကစၢ်ယွၤလီၤ. ဒ်န့ၣ်အသိး ပဝဲဒၣ်စ့ၢ်ကီး ပသံကွၢ်ဝဲဒၣ်ကစၢ်ယွၤလီၤ. စံးယံာ်လဲၣ်ကစၢ်ယွၤဧၢ, ပသံကွၢ်နၤဖးယံာ်လံ, ပသံကွၢ်နၤဖးယံာ်လံ. တၢ်ဘျုးဒိၣ်မးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါစီဆှံ ဒီးပှၤဒိကနၣ်တၢ်ဖိကိးနီၢ်ဂၤဒဲးန့ၣ်တက့ၢ်.